Hello ကိးဂၤဒဲးနီၤ, တနံၤညါအံၤန့ၣ် လါ November 28 သီနီၤ, 2020, ဒီးခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်လၢထံဂုၤကီၢ်ဂၤခဲအံၤန့ၣ်နီၤ, ခံခါတခါန့ၣ် ဘၣ်ဃးဝဲဒၣ်နီၤ, ပှၤ protest တၢ်လၢအဝဲန့ၣ် ကီၢ် France နီၤ, ဘၣ်ဃးဝဲဒၣ်လၢပၢၤကီၢ် မၤဒၢးဝဲဒၣ်ပှၤသူဖံဖိတဂၤန့ၣ်, ဒီးဒ်န့ၣ်အသိး ပာ်ဃုာ်စ့ၢ်ကီးဝဲဒၣ်လၢ တၢ်ဘျၢအသီလၢကီၢ် France အဝဲန့ၣ် ထံကီၢ်ဒီးဝဲထုးထီၣ်ဘၣ်ဃးဝဲဒၣ်လၢပၢၤကီၢ်အဝဲန့ၣ် security အဂီၢ်နီၤ, ဒီးပကကွၢ်စၢ်ဝဲတၢ်ကစီၣ်နီၤ, တၢ်ကစီၣ်တဲဒၣ်နီၤ, အဝဲန့ၣ် police နီၤ, ပၢၤကီၢ်ဒီးအဝဲန့ၣ် ပှၤ protest သ့ၣ်တဖၣ်န့ၣ်နီၤ, တၢ်ဘၣ်ဂံာ်ဂူာ်ကဲထီၣ်ဝဲဒၣ်လၢဝ့ၢ် Paris နီၤ, လၢပှၤလၢကထိလၢအကလးသ့ၣ်တဖၣ်န့ၣ်နီၤ, ပာ်ဖျါထီၣ်အသးလၢကျဲမုၢ်ခိၣ် ဒီး protest ဝဲဒၣ် ဘၣ်ဃးဝဲဒၣ်လၢ security legislation မ့ၢ်နီၤ, တၢ်ဘံၣ်တၢ်ဘၢတၢ်သိၣ်တၢ်သီတၢ်ဘျၢအသီတခါနီၤ, လၢအဝဲန့ၣ် အမ့ၢ်ဝဲဒၣ်တၢ်လၢ controversial မ့ၢ်နီၤ, တၢ်လၢအဝဲန့ၣ်ပှၤအါဂၤတတူၢ်လိာ်ဝဲဘၣ်နီၤ, ဒ်န့ၣ်အသိးနီၤ ပာ်ဃုာ်စ့ၢ်ကီးဝဲဒၣ်ပၢၤကီၢ်နီၤ, မၤဒၢးဝဲဒၣ် ပှၤသူဖံဖိတဂၤနီၤ, အဃိသတးန့ၣ်နီၤ တၢ်လၢအကဲထီၣ်ဝဲအံၤန့ၣ်နီၤ တဲဒၣ်ဒုးဖုးသံပျီၢ်ဂီၢ်ဝဲဒၣ် France မ့ၢ်နီၤ, ကီၢ် France မ့ၢ်နီၤ, ဒီးပှၤလၢ protest နီၤ demonstration နီၤ ပှၤပာ်ဖျါထီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ထီဒါဝဲဒၣ် security law မ့ၢ်နီၤ, တၢ်ဘံၣ်တၢ်ဘၢတၢ်ဘျၢအသီနီၤ လၢဘၣ်တၢ်ရၤလီၤအီၤနီၤ, ဒီးတဲဒၣ်တၢ်ဘျၢဝဲအံၤန့ၣ်နီၤ ကမၤဃံးဝဲဒၣ်ပှၤသ့ၣ်တဖၣ်လၢဒ်သိး ရၤလီၤဝဲဒၣ်ပၢၤကီၢ်နီၤ လၢအဂီၤမ့ၢ်ဂ့ၤ, ဒီးဒ်သိးအဝဲန့ၣ် video ဘၣ်ဃးဝဲဒၣ်လၢပၢၤကီၢ်မ့ၢ်ဂ့ၤနီၤ, အဲၣ်ဒိးစံးတၢ်န့ၣ် ဒ်သိးတၢ်မ့ၢ်ကဲထီၣ်ဒီး ပှၤမ့ၢ် video ထဲဝဲဒၣ်ပၢၤကီၢ်မၤတၢ်တမံၤမံၤန့ၣ်နီၤ ပှၤရၤလီၤသ့ဘၣ်, ပှၤမ့ၢ်ရၤလီၤဝဲန့ၣ်နီၤ ပှၤတဂၤန့ၣ်နီၤ တၢ်က့ၤအီၤတၢ်စံၣ်ညီၣ်မ့ၢ်နီၤ ကမ့ၢ်ဝဲဒၣ်ကွီၢ်မ့ၣ်မ့ၢ်နီၤ, အဃိသတးန့ၣ် တၢ်ဘျၢအသီန့ၣ် မ့ၢ်ဝဲဒၣ်ဒ်န့ၣ်, အဃိသတးန့ၣ်နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်တတူၢ်လိာ်ဝဲဒၣ်တၢ်ဘျၢလၢအသီတခါအံၤဘၣ်နီၤ, လၢတၢ်န့ၣ်အဃိန့ၣ် ပှၤ 46,000 ဘျဲၣ်ဘျဲၣ်ညါနီၤ, 46,000 ဘျဲၣ်ညါန့ၣ်နီၤ အဝဲသ့ၣ်တဖၣ်န့ၣ်နီၤ march ဝဲဒၣ်နီၤ ပာ်ဖျါထီၣ်အသးလၢဝ့ၢ် Paris နီၤ လၢတၢ်ထီဒါဝဲဒၣ်တၢ်သိၣ်တၢ်သီတၢ်ဘျၢအသီဝဲအံၤနီၤ. ဒီးအဝဲန့ၣ်ပာ်ဃုာ်စ့ၢ်ကီးဝဲဒၣ် case လၢပၢၤကီၢ်လွံၢ်ဂၤနီၤ, ပၢၤကီၢ်လွံၢ်ဂၤ အဝဲန့ၣ်မၤဒၢးဝဲဒၣ်နီၤ ပှၤသူဖံဖိနီၤ လၢအမ့ၢ်ဝဲဒၣ်ပှၤထုးထီၣ်တၢ်သးဝံၣ် ပှၤကွဲးတၢ်သးဝံၣ်မ့ၢ် ထုးထီၣ်တၢ်သးဝံၣ်မ့ၢ်နီၤ musician တဂၤနီၤ, ဒီးဘၣ်ဃးတၢ်ဝဲအံၤန့ၣ်နီၤ လၢကီၢ် France န့ၣ်တဲဒၣ် celebrities နီၤ ပှၤမံၤဟူသၣ်ဖျါမ့ၢ်ဂ့ၤနီၤ politician နီၤ လၢအမ့ၢ်ဝဲဒၣ် ပှၤဂဲၤထံဂဲၤကီၢ်သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်တဖၣ်ကတိၤထီဒါဝဲဒၣ် ပၢၤကီၢ်အတၢ်မၤဝဲအံၤနီၤ, ဒ်န့ၣ်အသိးနီၤ အဝဲသ့ၣ်နီၤ ကိးထီၣ်ဝဲဒၣ် President Emmanuel Macron နီၤ လၢအမ့ၢ်ဒၣ်ကီၢ် France အ president နီၤ လၢကထုးထီၣ်ဝဲဒၣ်အဝဲန့ၣ် တၢ်ဘျၢသီဘၣ်ဃးဝဲဒၣ်လၢ racial discrimination မ့ၢ်နီၤ ကလုာ်ဒူၣ်ဆၢတၢ်ကွၢ်တလီၤနီၤ, ဒ်န့ၣ်အသိးနီၤ ကပတုာ်က့ၤဝဲဒၣ်တၢ်ဘျၢလၢအထုးထီၣ်ဝဲဘၣ်ဃးဝဲဒၣ်လၢတၢ်ဘျၢလၢအတဲဒၣ်လၢရၤလီၤဝဲဒၣ်ပၢၤကီၢ်အ video သ့ၣ်အဂီၤသ့ၣ်တသ့ဘၣ်မ့ၢ်နီၤ, ဒ်သိး ပှၤမ့ၢ် video ဘၣ်ဖုပၢၤကီၢ်မၤတၢ်တမံၤမံၤဧါနီၤ, မ့တမ့ၢ် တၢ်ဂ့ၢ်မ့ၢ်ကဲထီၣ်တမံၤမံၤဒီး ပှၤမ့ၢ် video ဝဲန့ၣ်နီၤ ပှၤရၤလီၤဝဲဒၣ်တသ့ဘၣ်နီၤ, ဒီးတဲဝဲဒၣ်မ့ၢ်နီၤ မ့မ့ၢ်ဝဲဒၣ်လၢကီၢ် France အဝဲန့ၣ်ကီၢ်ခိၣ်နီၤ Macron ဒ်န့ၣ်နီၤ တၢ်ကဲထီၣ်သးလၢ Friday လၢပၢၤကီၢ်လွံၢ်ဂၤမၤဒၢးဝဲဒၣ် ပှၤသူဖံဖိတဂၤန့ၣ်နီၤ အဝဲတဲဒၣ်လၢ unacceptable attack မ့ၢ်နီၤ တမ့ၢ်ဝဲဒၣ်တၢ်လၢပတူၢ်လိာ်သ့ဘၣ်နီၤ, ဒီးအတဲဝဲဒၣ်မ့ၢ်နီၤ ဘၣ်တၢ်မၤဒၢးဝဲဒၣ်နီၤ ပှၤသူဖံဖိနီၤ လၢအမ့ၢ်ဒၣ် music producer မ့ၢ်နီၤ ပှၤထုးထီၣ်တၢ်သူၣ်ဝံၣ်သးဆၢနီၤ Michael Zeichler န့ၣ်နီၤ အတဲဝဲဒၣ်မ့ၢ်နီၤ မ့ၢ်ဝဲဒၣ်တၢ်လီၤမဲာ်ဆှးလၢထံကီၢ်အဂီၢ်နီၤ, ဒီးအတဲဝဲဒၣ်မ့ၢ်နီၤ တၢ်ကဲထီၣ်သးဝဲအံၤန့ၣ်နီၤ တၢ်ကဲထီၣ်သးဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢပၢၤကီၢ်သ့ၣ်တဖၣ်န့ၣ်နီၤ လၢပၢၤကီၢ်အကျါန့ၣ်မ့ၢ်နီၤ racism နီၤ တၢ်ကွၢ်တလီၤဝဲဒၣ်ကလုာ်ဒူၣ်ဆၢ တၢ်ကွၢ်တလီၤသ့ၣ်အိၣ်မ့ၢ်နီၤ တဲဝဲဒၣ်ဒ်န့ၣ်နီၤ, ဒီးတၢ်ကဲထီၣ်သးလၢ Paris လၢပှၤပာ်ဖျါထီၣ်သးလၢအကလးသ့ၣ်တဖၣ်ဒီးအဝဲန့ၣ် လၢပၢၤကီၢ်သ့ၣ်တဖၣ်န့ၣ်နီၤ တၢ်ဖံးဆၢကဲထီၣ်နီၤ, ဒီးပၢၤကီၢ်သ့ၣ်တဖၣ်န့ၣ်နီၤ ခးဝဲဒၣ်ပှၤ protest သ့ၣ်တဖၣ်လၢ tear gas နီၤ, ဒီးခးဝဲဒၣ်လၢထံသ့ၣ် ဖီၣ်ဝဲဒၣ်လၢထံသ့ၣ်နီၤ, ဒ်န့ၣ်အသိးတဲဒၣ်လၢကါသိလ့ၣ်အူအီၣ်ထီၣ်နာ်က့ ကဲထီၣ်စ့ၢ်ကီးလၢတၢ်လီၢ်လၢအဘူးဝဲဒၣ်ဒီးပှၤ protest ဖဲန့ၣ်နီၤ, ဘၣ်ဆၣ်ဒီးတၢ်ကစီၣ်တဲဒၣ်နီၤ တၢ်ကဲထီၣ်ဝဲအံၤန့ၣ်နီၤ တမ့ၢ်ဝဲဒၣ်ဒီးပှၤ protest သ့ၣ်တဖၣ်သးအိၣ်မၤဟးဂီၤတၢ်ဘၣ်, ကဲထီၣ်ဒၣ် accident ဆံးဆံးဖိတခါလီၤမ့ၢ်နီၤ တဲဝဲဒၣ်, ဒီးအဝဲန့ၣ် ဘၣ်ဃးဝဲဒၣ်လၢပၢၤကီၢ်ခးဝဲဒၣ်အဝဲသ့ၣ်လၢ tear gas ဒီးခးဝဲဒၣ်အဝဲသ့ၣ်လၢထံန့ၣ်နီၤ ပှၤ protest တနီၤန့ၣ် ကွံာ်ကဒါက့ၤဒၣ်ပၢၤကီၢ်လၢလၢၢ်သ့ၣ်တဖၣ်နီၤ, ဒီးပှၤလၢ protest သ့ၣ်တဖၣ်န့ၣ်နီၤ အဝဲသ့ၣ်ကိးပသူထီၣ်ဝဲနီၤ police everywhere နီၤ justice nowhere နီၤ, တဲဒၣ်လၢပၢၤကီၢ်လၢတၢ်လီၢ်ကိးပူၤ ဘၣ်ဆၣ်ဒီးတၢ်တီတၢ်တြၢ်တအိၣ်ဝဲဒၣ်ကိးပူၤဘၣ်နီၤ. Police state နီၤ, smile while you are beaten နီၤ, တဲဒၣ်လၢပၢၤကီၢ်သ့ၣ်တဖၣ်န့ၣ်နီၤ နံၤကမှံဒၣ်ဖဲလၢပှၤမၤဒံးမၤဒၢနၤခါနီၤ. အဃိသတးန့ၣ် ပှၤ protest တဖၣ်ကိးထီၣ်ဝဲနီၤ. ဒီးအဝဲန့ၣ် သးစၢ် 35 နံၣ်တဂၤလၢ protest အကျါတဲဝဲဒၣ်နီၤ, We have felt for a long time to have been the victim of institutional racism for the police, from the police နီၤ, တဲဝဲဒၣ်မ့ၢ်နီၤ, လၢပှၤပကဲဝဲဒၣ်ပှၤသူဖံးဖိမ့ၢ်နီၤ, ပတူၢ်ဝဲဒၣ် ပတူၢ်ဘၣ်ဝဲဒၣ်ဖးယံာ်ယံာ်လံလၢပၢၤကီၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်ပၢၤကီၢ်တၢ်အိၣ်သူၣ်လီၤဆီလိာ်သးပူၤန့ၣ်နီၤ အိၣ်ဝဲဒၣ်ဒီး တၢ်ကွၢ်တလီၤဝဲဒၣ်ကလုာ်ဒူၣ်ဆၢမ့ၢ်နီၤ. တဲဒၣ်မ့ၢ်နီၤ ဒ်သးမ့ၢ်ဝဲဒၣ်ပှၤသူဖံးဖိခွါ ပိာ်ခွါတဂၤလၢအအိၣ်ဝဲဒၣ်လၢကီၢ် France ပူၤန့ၣ်နီၤ, တနံၤတနံၤန့ၣ်နီၤ အစှၤကတၢၢ်န့ၣ်နီၤ ပၢၤကီၢ်ဃ့သးဒ်သိး ID သ့ၣ်လၢကပာ်ဖျါထီၣ်ဝဲဒၣ်ဒ်သိး identity သ့ၣ်န့ၣ်နီၤ, လၢအဘျီန့ၣ်မ့ၢ်နီၤ လၢအဆံညါမ့ၢ်နီၤ. အဃိသတးန့ၣ်မ့ၢ်နီၤ တၢ်ကတိၤတၢ်သ့သ့ဘၣ်ဘၣ်လၢပၢၤကီၢ်သ့ၣ်တဖၣ်မ့ၢ်ပတုာ်သးသ့ၣ်မ့ၢ်ဂ့ၤမ့ၢ်နီၤ, တဲဒၣ်မ့ၢ်နီၤ သးမ့ၢ်တကွၢ်ဆၢၣ်မဲာ်အဝဲသ့ၣ်လၢတၢ်သ့တၢ်ဘၣ်အပူၤဘၣ်န့ၣ်နီၤ ဘၣ်သ့ၣ်သ့ၣ်နီၤ အဝဲသ့ၣ်ကတီၢ်သးကမၤဒၢၣ်သးဒီးသးကသံန့ၣ်သ့နီၤ. အဃိသတးန့ၣ်မ့ၢ်နီၤ lawyer လၢအဝဲန့ၣ်ပှၤ protest အကျါစ့ၢ်ကီးနီၤ အဝဲသ့ၣ်တဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢကီၢ် France ထုးထီၣ်ဝဲဒၣ်တၢ်ဘျၢလီၤနီၤ ပှၤရၤလီၤဝဲဒၣ်ဒ်သိးပၢၤကီၢ်အဂီၤသ့ၣ်မ့ၢ် video မ့ၢ်ဂ့ၤ လၢတၢ်မ့ၢ်ကဲထီၣ်ဒီးပှၤမ့ၢ်ဒိးပာ်ဘၣ်ဖုးတၢ်ဂီၤန့ၣ် တသ့ဘၣ်န့ၣ်နီၤ မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်နီၤ တၢ်သဘျ့အဂံၢ်ခီၣ်ထံးလၢအမ့ၢ်ဒၣ် democracy မ့ၢ်နီၤ. တဲဒၣ်မ့ၢ်ဝဲဒၣ်တၢ်တြီဝဲဒၣ်တၢ်ခွဲးတၢ်ယာ်လၢ တၢ်သဘျ့လၢတၢ်ကရၤလီၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. ဒီး ပှၤထံဖိကီၢ်ဖိသ့ၣ်တဖၣ်နီၤ တဲဝဲဒၣ်ခဲကနံၣ်အံၤန့ၣ်မ့ၢ်နီၤ အဝဲန့ၣ် France အကီၢ်ခိၣ်န့ၣ် ကွၢ်ဆၢၣ်မဲာ်ဝဲဒၣ်ဒီး political crisis မ့ၢ်နီၤ, ထံရူၢ်ကီၢ်သဲးတၢ်တဘၣ်လီၢ်ဘၣ်စးနီၤ, ထံရူၢ်ကီၢ်သဲးတၢ်တၢထီၣ်တၢလီၤမ့ၢ်နီၤ. ဘၣ်မနုၤဃိလၢတၢ်ဘျၢနီၤ လၢအထုးထီၣ်ဝဲ Article 24 န့ၣ်နီၤ တြီဝဲဒၣ်တၢ်ရၤလီၤဝဲဒၣ်ပၢၤကီၢ်သ့ၣ်တဖၣ်အဂီၤမ့ၢ်ဂ့ၤ ဒီး video သ့ၣ်တဖၣ်မ့ၢ်ဂ့ၤမ့ၢ်နီၤ. ဒီးတဲဒၣ်ပှၤလၢမ့ၢ်မၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢဝဲန့ၣ်န့ၣ်နီၤ တၢ်ကလီၤအီၣ်ဝဲဒၣ်လၢစ့ Euro န့ၣ်နီၤ 45,000 နီၤ. စ့ Euro 45,000 န့ၣ် လီၤလိာ်ဝဲဒၣ်စ့ dollar 503,000 dollar မ့ၢ်နီၤ. အဃိသတးန့ၣ် ဖးအါညါနီၤ. အဃိသတးန့ၣ် protest သ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ်လၢပဒိၣ်ကထုးကွံာ်က့ၤဝဲဒၣ်တၢ်ဘျၢလၢအဝဲသ့ၣ်ထုးထီၣ်ဝဲဒၣ်သ့ၣ်တဖၣ်နီၤ. ဒီးဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ ကီၢ် France အကီၢ်ခိၣ်အီၤဒ်န့ၣ်နီၤ တဲဒၣ်လၢနီၤ အဝဲကဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် commission တဖုလၢကကွၢ်ကဒါက့ၤဝဲဒၣ်တၢ်ဘျၢဝဲန့ၣ်နီၤ. ဒ်န့ၣ်အသိးနီၤ အဝဲဃ့ထီၣ်စ့ၢ်ကီးဝဲဒၣ်လၢနီၤ Parliament လၢအထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢန့ၣ်နီၤ ကမၤလီၤတံၢ်ဝဲဒၣ်လၢဒ်သိးတၢ်ကွၢ်တလီၤနီၤ racism လၢပၢၤကီၢ်အကျါသုတအိၣ်လၢၤတဂ့ၤနီၤ. ဘၣ်ဆၣ်ဒီးတၢ်ဝဲအံၤန့ၣ် တမ့ၢ်ဝဲဒၣ်ကကဲထီၣ်ဝဲဒၣ်လၢတနံၤတနၤအတီၢ်ပူၤဘၣ်မ့ၢ်နီၤ ကတံာ်တာ်ဝဲဒၣ်တၢ်ဆၢကတီၢ် ဒီးပှၤလၢ protest သ့ၣ်တဖၣ်န့ၣ်နီၤ တဲဝဲဒၣ်လၢ ကီၢ်ခိၣ်အဲၣ်ဒိးဝဲဒၣ်မနုၤလဲၣ်လၢအဝဲန့ၣ် ကမၢဝဲဒၣ်ပှၤကွၢ်ကဒါဝဲဒၣ်တၢ်ဘျၢဝဲအံၤနီၤ. ပဃ့ထီၣ်တၢ်န့ၣ် ရှဲရှဲဖိလီၤလၢတၢ်ဘျၢဝဲအံၤန့ၣ်နီၤ တၢ်ကတြူာ်ကွံာ်အီၤနီၤ တၢ်က ဘိးကဒါက့ၤ ဘၣ်မနုၤဃိလဲၣ်နီၤ အမ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ် freedom of press မ့ၢ်နီၤ တၢ်သဘျ့ဘၣ်ဃးဝဲဒၣ်တၢ်ရၤလီၤဝဲဒၣ်တၢ်ကစီၣ်နီၤ. အဃိသတးန့ၣ်နီၤ တဲဝဲဒၣ်မ့ၢ်စ့ၢ်ကီးတၢ်မၤဘၣ်ဒိဝဲဒၣ်နီၤ democracy ဒီးဘၣ်ဃးဝဲဒၣ်လၢတၢ်မၤဒၢၣ်ဝဲဒၣ်ပှၤသူဖံးဖိနီၤ ဒီးအဝဲန့ၣ် တၢ်ပညိၣ်ဝဲဒၣ်ပှၤသူဖံးဖိဒ်အံၤ ဒီးအဝဲန့ၣ်တၢ်မၤတံာ်တာ်ဝဲသ့ၣ်လၢကီၢ် France ပူၤန့ၣ်နီၤ ပှၤသူဖံးဖိနီၤ တဲဝဲဒၣ်မ့ၢ်နီၤ The environment that I'm living in is one of the pretty much trying to manage fear နီၤ တဲဝဲဒၣ်မ့ၢ်နီၤ တၢ်လၢအဝဲသ့ၣ်အိၣ်နီၤ ပတဲတၢ်လဲၣ် တၢ်အိၣ်သးန့ၣ်မ့ၢ်နီၤ ကိးနံၤဒဲးန့ၣ်နီၤ အဝဲသ့ၣ်ကျဲးစၢးဒီး ပတဲတၢ်လဲၣ် ကွၢ်ဆၢၣ်မဲာ်ဝဲဒၣ် တၢ်လီၤပျံၤဝဲအံၤဒီး အဝဲသ့ၣ်ကျဲးစၢး manage ဝဲမ့ၢ်နီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢကီၢ် France အဂ့ၢ်န့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် တဘၣ်သးပ့ၤနီၣ် subscribe ဒ် ဟ့ၣ် thumbs up ဒီးကွဲးလီၤ comment ဒီးပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢ Amazon နီၤ ကသူဝဲဒၣ်စ့ 500 ကွဲးကွဲးလၢကဟ့ၣ်ဒၣ် bonus လၢပှၤလၢအမၤလၢ Christmas သ့ၣ်တဖၣ်အဂီၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်တက့ၢ်နီၤ. တၢ်ဘျုး.